ဒီးဝဲခဲတၢ်ဖဲသုတၢ်ကစီၣ်တခါန့ၣ် တၢ်ကစီၣ်တခါဒုးကဲထီၣ်သးလၢ Singapore တကပၤမ့ၢ်နီၤ. ဒီးတၢ်ကဲထီၣ်သးဒုးကဲထီၣ်သးဖဲ Singapore အကိးဝဲဒၣ်လၢ Sengkang မ့ၢ်နီၤ, အိၣ်ဝဲဒၣ်ဒီး တၢ်သူထီၣ်အကထၢဒီဒူၣ်မ့ၢ်နီၤ. ဒီးဖဲန့ၣ်န့ၣ် အကဲဝဲဒၣ်လၢ ဖဲလၢနွံကထၢတကထၢန့ၣ်မ့ၢ်နီၤ, အဝဲဒၣ် တၢ်အထံဒ်သိးလၢ တၢ်ထံအုၣ်တခါမ့ၢ်နီၤ, အဟဲစံၣ်ကနုာ်လီၤဝဲဒၣ်လၢအဝဲသ့ၣ်အိၣ်တၢ်ကဆူးအဝဲ ဘံလၢမ့ၢ်ကဆူးယဲန့ၣ်မ့ၢ်နီၤ. ဝံၤဘျီဒုန့ၣ် အဝဲသ့ၣ်လဲၤထီၣ်ကွၢ်စုၣ်ဝဲလၢတၢ်ဟံၣ်တၢ်ဖီခိၣ်တကထၢမ့ၢ်နီၤ, ဖဲအဝဲသ့ၣ်အိၣ်အဖီခိၣ်တကထၢန့ၣ်, ဖဲန့ၣ်ဝံၤဒု အထံၣ်ဝဲဒၣ်လၢပှၤဒီဖိပၢ်ခံဂၤန့ၣ် အသံဝဲမ့ၢ်နီၤ. ဒီးတၢ်သူထီၣ်တဖျၢၣ်အံၤဒု အကိးဝဲဒၣ်လၢ Sengkang Block 32 4D မ့ၢ်နီၤ. ကဲဝဲဒၣ်လၢ ဖဲလၢဃိးကထၢတကထၢန့ၣ် ပှၤဒီဖိပၢ်ခံဂၤန့ၣ်သံန့ၣ်မ့ၢ်နီၤ, မတဂၤမးတသ့ၣ်ညါဘၣ် ပှၤဒီဖိပၢ်ခံဂၤအသံန့ၣ်. ဒီးတၢ်ဆၢထီၣ်သ့ၣ်ညါကဒါက့ၤဝဲဒၣ် ပှၤဒီဖိပၢ်ခံဂၤအသံကလဲၣ်န့ၣ်န့ၣ်, ဖဲလၢနွံကထၢတကထၢမ့ၢ်နီၤ, ဖဲလၢတၢ်ဒီဖိပၢ်ခံဂၤန့ၣ်အိၣ်ဝဲအဖီလာ်တကထၢန့ၣ်န့ၣ်, ပှၤအိၣ်ဝဲတဂၤမ့ၢ်နီၤ, ကဲဖံသးပှၢ် သးအိၣ်ဝဲဒၣ်နံၣ် 70. ဒီးဖဲအလါဖဲ 16 သီန့ၣ်န့ၣ် အကဲဝဲဒၣ် ကဘၣ်ဖဲ 9 နၣ်ရံၣ်ဖဲန့ၣ်မ့ၢ်နီၤ, အဖိခွါန့ၣ်ဟဲဘီဒုန့ၣ်, အကွၢ်ဝဲလီၤဒု အထံၣ်ဝဲဒၣ်လၢအမိၢ် မ့ၢ်နကဲန့ၣ်မ့ၢ်နီၤ, အလိၣ်ဂၤဒ်သိးလၢ အဝဲဒၣ် တၢ်ဟဲထီၣ်အထံ, တၢ်ထံဟဲထီၣ်တခါမ့ၢ်နီၤ, မၤသးဘုတံၢ်ဘုတၢ်ဘုတၢ်မ့ၢ်နီၤ. ဘျီန့ၣ် အလီၤစိၤဝဲဒၣ်လၢအဝဲသ့ၣ်အိၣ်တၢ်ဒါခိၣ်ဖဲန့ၣ်မ့ၢ်နီၤ. ဖဲလီၤဒုန့ၣ် အဖိခွါန့ၣ် အလဲၤဝဲဒု အကွၢ်ဝဲ, ကွၢ်လီၤဒုန့ၣ် တၢ်ထံတခါန့ၣ် အနၢတမုာ်က့ဘၣ်မ့ၢ်နီၤ, အနၢ ဒ်သိးအနၢပိာ်ယဲန့ၣ်မ့ၢ်နီၤ. ဒီးဖဲန့ၣ်အဖိခွါန့ၣ် လဲၤဟံးဝဲဒၣ် tissue ဘၣ်ဒုန့ၣ် ဟဲက့ၤထုးက့ၤဝဲဒၣ်တၢ်ထံလၢအလီၤတခါန့ၣ်မ့ၢ်နီၤ. ဘျီန့ၣ် အဖိခွါန့ၣ်က့ၤ တကၠိၢ်ဖိလီၤ အလဲၤတၢ်မၤလီၤ. ဘၣ်ဒုန့ၣ် ကဘၣ်လၢမုၢ်ဆါခီမ့ၢ်နီၤ, အမိၢ်ကိးဖိ, အမိၢ်ကိးဖိလီၤဒုန့ၣ် အမိၢ်တဲ တၢ်နၢတခါအံၤန့ၣ် အနၢဟဲဒိၣ်ထီၣ်မ့ၢ်နီၤ, တဲဝဲဒၣ်လၢအနၢတမုာ်ဘၣ် အနၢဒိၣ်ထီၣ် ဝဲဒၣ်တၢ်ထံတခါန့ၣ်ကဲအလီၤစိၤဒံးမ့ၢ်နီၤ, တဲဝဲဒၣ်အဖိခွါ ကိးဝဲဒၣ်အဖိခွါဖိကဲကဲန့ၣ်. ဖဲန့ၣ်ဘျီဒုန့ၣ်န့ၣ် အဖိခွါန့ၣ် အစဲးဝဲဒၣ်ဖိလၢပလံၤအိၣ်, ဒ်သိးလၢမ့ၢ်ဟဲကွၢ်ဝဲဒၣ်တၢ်လီၢ်လၢအမိၢ်အိၣ်ဖဲဖဲန့ၣ်မ့ၢ်နီၤ, လၢတၢ်ထံတခါန့ၣ် ဟဲလီၤစိၤကဲကဲန့ၣ်မ့ၢ်နီၤ, ကိးဝဲဒၣ်ဖိဖဲန့ၣ်. လၢခံဘၣ်ဒုန့ၣ် အကဲဝဲဒၣ်လၢပလံၤန့ၣ် ဟဲတုၤဖဲတၢ်လီၢ်ဖဲန့ၣ် ကဘၣ်ဖဲ 1 နၣ်ရံၣ်တခီဘျဲၣ်မ့ၢ်နီၤ, ကပိာ်ကပၤဖဲန့ၣ်. ဘၣ်ဒုန့ၣ် အဝဲသ့ၣ်ဟဲလဲၤထီၣ်ဝဲဒၣ်လၢဃိးကထၢတကထၢဖဲန့ၣ်ဘၣ်ဒုန့ၣ် ဖဲလၢဖံသးပှၢ်တဂၤအံၤအိၣ်အဖီခိၣ်တကထၢန့ၣ်မ့ၢ်နီၤ, ဘၣ်ဒုန့ၣ် အဝဲသ့ၣ် အလဲၤမၤဟးဂီၤဝဲဒၣ် petrol ဖဲန့ၣ်, ဒီးဖဲအဝဲအိးထီၣ် petrol တဘျီဃီန့ၣ် အထံၣ်ဝဲဒၣ်လၢ အဖိမုၣ်တဂၤန့ၣ်မ့ၢ်နီၤ, အသံဝဲဖဲန့ၣ်လီၤ. မ့မ့ၢ်လၢအပၢ်ဟီဒုန့ၣ်န့ၣ် တၢ်လဲၤထံၣ်လၢအသံဝဲဒၣ်လၢ လီၢ်မံအခါပူၤမ့ၢ်နီၤ, ဒၢးခါပူၤန့ၣ် အပၢ်န့ၣ်သံဖဲန့ၣ်, မ့မ့ၢ်လၢအဖိမုၣ်ဟီဒု ဖဲဟံၣ်တၢ်မဲာ်ညါန့ၣ်န့ၣ် အသံဝဲဒၣ်ဖဲန့ၣ်မ့ၢ်နီၤ. ဒီးပှၤလၢအအိၣ်ဘူးဝဲတံၢ်ဝဲဒၣ်ဖဲဟံၣ်ကပိာ်ကပၤသ့ၣ်တဖၣ်န့ၣ်ဟီဒုန့ၣ်န့ၣ် အတဲဝဲဒၣ်မ့ၢ်နီၤ, လၢအပူၤကွံာ်န့ၣ် အဝဲသ့ၣ်န့ၣ်ဟံၣ်ဖိဃီဖိန့ၣ်အိၣ်ဝဲဒၣ်သၢဂၤ, လၢ 2017 လံမ့ၢ်နီၤ, အဝဲသ့ၣ်စးထီၣ်ဟဲအိၣ်ဖဲန့ၣ် အိၣ်ဝဲဒၣ်ဒီးအမိၢ်ဒီးအပၢ်ဒီးအဖိမ့ၢ်နီၤ. တၢ်မ့ၢ်ဟီဒုန့ၣ် အမိၢ်န့ၣ် အဝဲ မ့ၢ်အသံဧါ မ့ၢ်အလဲၤဖဲလဲၣ် အလဲၤပျီဖဲလဲၣ် တသ့ၣ်ညါအီၤမ့ၢ်နီၤ, အိၣ်ဘၣ်ဒု အလီၤမၢ်ကဲန့ၣ်လီၤမ့ၢ်နီၤ. ဘၣ်ဒုန့ၣ် အိၣ်တ့ၢ်က့ၤဒီး အပၢ်ဒီးအဖိမုၣ်ခံဂၤမ့ၢ်နီၤ. ဒီးပှၤဒီဖိပၢ်ခံဂၤသနာ်က့န့ၣ် အဝဲသ့ၣ်ဒီး ဒ်သိးလၢဟံၣ်ခိၣ်ဟံၣ်ဃၢၤဟံၣ်ကပိာ်ကပၤသနာ်က့ တရ့လိာ်မုာ်လိာ်သးအါအါဘၣ်မ့ၢ်နီၤ, ဒ်သိးအရ့လိာ်မုာ်လိာ်သးလၢဟံၣ်ကပိာ်ကပၤယဲန့ၣ် တအိၣ်ဘၣ်မ့ၢ်နီၤ, အဝဲဟံၣ်ကပိာ်ကပၤသ့ၣ်န့ၣ် အတဲကဒါက့ၤဝဲန့ၣ်. ဒီးကိးနံၤဒဲးန့ၣ် အပၢ်တဂၤအံၤန့ၣ် အလဲၤထီၣ်ဝဲဒၣ်တၢ်ချၢ လဲၤပှ့ၤအီၣ်ဝဲဒၣ်မ့ၤသ့ၣ်ကသူသ့ၣ်မ့ၢ်နီၤ. ဘျီဒုန့ၣ် ဟဲက့ၤကၠီၣ်ဒုးအီၣ်ဝဲဒၣ်အဖိမုၣ်, အဖိမုၣ်တဂၤဟီဒုအိၣ်ဝဲဒၣ် 47 နံၣ်, ဒီးအဖိမုၣ်ဟီဒုတကဲပှၤကညီလၢနီၢ်မၢ်အီၤနီၤ, ကဲဒ်သိးလၢ အသးတပီထံဒိၣ်ဒိၣ်ဘၣ်ကဲန့ၣ်မ့ၢ်နီၤ. ဘျီဒုန့ၣ် ဟံၣ်ဖိဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် အတဲဝဲဒၣ်လၢအဝဲသ့ၣ် တနၢ်ဟူစ့ၢ်ကီးဝဲဒၣ်လၢပှၤဟံၣ်ဖိဃီဖိတဖျၢၣ်န့ၣ် တဲဒၣ်သ့ၣ်မတၤသ့ၣ် ဘျီဒုအ့ၣ်လိာ်သးသ့ၣ်မတၤသ့ၣ် တနၢ်ဟူပူၤနီ တနၢ်ဟူဝဲဘၣ်မ့ၢ်နီၤ, တဲဝဲဒၣ်ကဲကဲန့ၣ် တဲပျးဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်ကဲန့ၣ်မ့ၢ်နီၤ. ဒီးဖဲန့ၣ်အတဲစ့ၢ်ကီးဝဲဒၣ်လၢ ဖဲအပူၤကွံာ်တလါန့ၣ်န့ၣ် အဝဲသ့ၣ် တၢ်ဟဲနၢထီၣ်တခါမ့ၢ်နီၤ, တၢ်နၢတမုာ်ဘၣ်တခါ, ဖဲန့ၣ်ဘျီဒုန့ၣ် အဝဲ ဖဲဟံၣ်ကပၤ ဖံသးပှၢ်တဂၤအိၣ်ဝဲဒၣ် 75 နံၣ်မ့ၢ်နီၤ, အတဲဝဲဒၣ်လၢ တၢ်ဟဲနၢတခါန့ၣ် အနၢမၤသးဒ်သိးလၢ အဝဲဒၣ်သဒီၣ်အုၣ်ကဲကဲန့ၣ်မ့ၢ်နီၤ, တခါအံၤလၢအီၣ်က့ၤသဒီၣ်အုၣ်တဝံၣ်လၢၤဘၣ်နီၤ, တၢ်တခါအံၤ တဲအနၢန့ၣ် မၤသးကဲကဲန့ၣ် တဲဝဲဒၣ်. ဒီးဖဲန့ၣ် ပှၤလၢအိၣ်ဝဲဒၣ်လၢအကထၢ 10 တဂၤဟီဒု အတဲဝဲဒၣ်လၢ တဲဝဲဒၣ်တၢ်နၢတခါန့ၣ် နၢယံာ်ယံာ်ဘျီဒုန့ၣ် အဝဲသ့ၣ်လဲၤတဲပျးဝဲဒၣ်ပှၤဘၣ်မူဘၣ်ဒါမ့ၢ်နီၤ, နာ်က့ဟီဒုန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲဃုဝဲလီၤ, ဃုသနာ်က့န့ၣ် ဃုဝဲဒၣ်တဘၣ်ဘၣ်မ့ၢ်နီၤ. ဒီးခီဖျိတၢ်နၢတခါအံၤအဃိသတးန့ၣ် အဝဲသ့ၣ်မတၤဒုနၢလဲၣ်န့ၣ် အသ့ၣ်တသ့ၣ်ညါဘၣ်. လၢခံဝံၤဒုန့ၣ် အဝဲသ့ၣ်အိၣ်ဟံၣ်န့ၣ် ဘၣ်ပ့းဝဲဒၣ်ပဲတြီသ့ၣ် ပဲတြီဖိသ့ၣ်မ့ၢ်နီၤ, ဘၣ်လဲၣ် အကဲမ့ၢ်အိးထီၣ်ပဲတြီဒု ကလံၤသ့ၣ် မ့ၢ်ဟဲနုာ်လီၤဘၣ် ဝါနုာ်လီၤလၢအနၢတမုာ်ဘၣ်ကဲန့ၣ်မ့ၢ် အဝဲသ့ၣ်ဘၣ်ပ့းဝဲပဲတြီသ့ၣ်တဖၣ်မ့ၢ်နီၤ. ဖဲန့ၣ်ဘီလီၢ်ခံဝံၤဒီး ဖဲ 6 သီဖဲန့ၣ်မ့ၢ်နီၤ, အဝဲဒၣ်ဖံသးပှၢ်လၢအအိၣ်ဝဲဒၣ်နွံကထၢတကထၢဖဲန့ၣ် အထံၣ်ဝဲဒၣ်လၢတၢ်ထံလီၤကၠီၤတခါမ့ၢ်နီၤ, တၢ်ထံလီၤကၠီၤတခါအဃိသတးန့ၣ် အဝဲတဲပၠးဘၣ်ဝဲဒၣ်အဖိခွါ, လၢခံဝံၤဒ်န့ၣ် တၢ်သ့ၣ်ညါကဒါက့ၤလၢ တၢ်လၢအနၢတခါန့ၣ် ကဲထီၣ်ဝဲသးဝဲဒၣ်လၢပှၤဒီဖိပၢ်ခံဂၤအံၤန့ၣ် အအိၣ်ဝဲဒၣ်ဟံၣ်လၢတၢးလၢဃိးကထၢတကထၢခံဂၤန့ၣ် အသံဝဲမ့ၢ်နီၤ. ပှၤဆိကမိၣ်ဝဲဒၣ်လၢ အကဲထီၣ်သးလၢအပၢ်တဂၤအံၤန့ၣ် အကသံဆိမ့ၢ်နီၤ, ဘၣ်လဲၣ် ပှၤလဲၤကွၢ်ဝဲဒၣ်အပၢ်န့ၣ် ပှၤပှၤထီၣ် ဒ်သိးပှၤတဖၣ်ဒိၣ်ကံလံမ့ၢ်နီၤ, ယဲယဲန့ၣ် ဘၣ်ဒီးခီဖျိလၢအပၢ်န့ၣ်အသံဝဲဒီး အဖိမုၣ်တဂၤဟီဒုန့ၣ်န့ၣ် မတဂၤမးတလဲၤထီၣ်ပှ့ၤဒုးအီၣ်တၢ်အီၣ်တၢ်အီဘၣ်အဃိသတးန့ၣ် အလီၤဒိဝံၤဒုန့ၣ် အဖိမုၣ်တဂၤအံၤနာ်က့န့ၣ် တအီၣ်ဘၣ်တၢ်ဘၣ်အဃိသတး ဂံၢ်ဘါတအိၣ်ဘၣ်အဃိသတးလၢခံဘီ အသံဝဲန့ၣ် ပှၤဆိကမိၣ်ကဒါက့ၤဝဲကဲန့ၣ်မ့ၢ်နီၤ. သးထံၣ်တၢ်ကစီၣ်တခါမ့ၢ်နီၤ အကဲဝဲဒၣ် အလီၤဂာ်ဘၣ်ယၤတၢ်လီၢ်တလီၢ်န့ၣ် အအိၣ်အါလၢပှၤသူၣ်က့သးပှၢ်နီၤ. အဝဲတၢ်မ့ၢ်ဟီဒုလၢ Singapore ဒု ပတလဲၤတုၤဘူးနီတဘျီဘၣ် နာ်က့ယထံၣ်တၢ်ကစီၣ်တခါအဃိသတးန့ၣ် အဝဲ ဒ်သိးလၢ အကဲထီၣ်တၢ်မၤလိတခါမ့ၢ်နီၤ, တဘျီခီန့ၣ် ပအိၣ်ဒၣ်န့ၣ် ပတယီယီနီၢ်နီၢ်ဒီး အဝဲဒၣ်ပဟံၣ်ခိၣ်ဟံၣ်ဃၢၤဘၣ်န့ၣ် ပဘၣ်မတၤဒုလဲၣ်သ့ၣ်နာ်က့န့ၣ် ပှၤတသ့ၣ်ညါထွဲချုးပခံဘၣ်အိၣ်စ့ၢ်ကီးဝဲမ့ၢ်နီၤ. အဃိသတးန့ၣ် ပဟးယီနီၢ်အါတလၢဒီးတဂ့ၤစ့ၢ်ကီးဘၣ်အသိးန့ၣ် ပတယီနီၢ်ဘၣ်ဒီး အကဲဝဲအစ့ၢ်တပျ့ၤက့ဘၣ်မ့ၢ်နီၤ, ကဲဒ်သိးလၢ တၢ်မ့ၢ်ကဲတၢ်တမံၤမံၤဝံၤဒုန့ၣ် အဝဲမ့ၢ်ပဘၣ်မတၤဒုမတၤတၢ်လဲၣ်န့ၣ် ခီဖျိလၢပတၢ်ဟံၣ်ခိၣ်ဟံၣ်ဃၢၤ ပတၢ်ရ့လိာ်မုာ်လိာ်သးတအိၣ်ဘၣ်အဃိသတးန့ၣ် ပှၤတသ့ၣ်ညါ ပှၤတသ့ၣ်ညါထွဲဝဲဘၣ်မ့ၢ်နီၤ. အဃိသတးထံၣ်တၢ်ကစီၣ်တခါအဃိသတး ယအဲၣ်ဒိးဟဲတဲပၠးက့ၤလၢသမုၢ်သကိးဂၤသ့ၣ်တဖၣ်အအိၣ်လီၤမ့ၢ်နီၤ. တၢ်ဘျုး.